introduce လၢသရၣ်မုၣ်တစဲး ဒ်ယသ့ၣ်ညါအသိးလီၤ. သရၣ်မုၣ်ဝဲန့ၣ် အမံၤလၢသရၣ်မုၣ်ဒိၣ် Doctor လ့ထူ, ယဲယစးထီၣ်သ့ၣ်ညါအီၤလၢအဝဲမၤသကိးတၢ်ဒီးသရၣ် Daniel Bandu လၢဘၣ်ထွဲဒီး ခွ့ရှဲၣ်လံာ်လဲၢ် ကမံးတံာ်ယၤဒဲးတဘၣ်ဧိၤ, ဖဲန့ၣ်န့ၣ် ယဟဲထီၣ်ဘၣ်တၢ်အိၣ်ဖှိၣ်တဘျီတဘျီခံဘျီဒံး, ခီဖျိလၢသရၣ် Daniel Bandu ကွဲးယၤအဃိလီၤ. ယသ့ၣ်ညါဖဲန့ၣ် ခီၣ်ထံးကတၢၢ်န့ၣ်မ့ၢ်ဒၣ်ဘၣ်ထွဲဒီးလံာ်လဲၢ်ကဏ္ဍလီၤ. ဘၣ်ဆၣ်ခဲအံၤကစၢ်ယွၤပာ်ထီၣ်ထီအီၤ ဟ့ၣ်အီၤမူဒါဖးဒိၣ်, အဝဲဘၣ်ထွဲဒီးကီၢ်ထးခီသနာ်က့န့ၣ် ဘၣ်ဟံးန့ၢ်ဝဲဒၣ် ပှၤကညီဘျၢထံ ခွ့ရှဲၣ်နဲၣ်ရွဲၣ်သဃဲၤဘၣ်, ဃုာ်ဒီးပသရၣ်ဒိၣ်ယွၤဒုးမူလီၤ. အဃိသတးဒီး မ့ၢ်သရၣ်မုၣ်လၢအလုၢ်ဒိၣ်ပှ့ၤဒိၣ်, မ့ၢ်သရၣ်မုၣ်လၢအိၣ်ဒီးတၢ်သးဒူ တၢ်သးခု လၢယွၤတၢ်ဖံးတၢ်မၤအပူၤအဃိသတးဒီး တနံၤညါအံၤန့ၣ် ဒ်သးစီဆှံထိးဘၣ်အီၤအသိးန့ၣ် ခ့ၣ်ဂံၢ်ဘါပှၤစ့ၢ်ကီးန့ၣ်လီၤ. မ်ပကအိၣ်ဒီးသးပဲတြီ ဒိကနၣ်သကိး ဒီးစိာ်မူသကိးလၢပတၢ်မူတက့ၢ်. တၢ်ကစီၣ်ကဘၣ်တၢ်ဟ့ၣ်ပှၤလၢ သရၣ်မုၣ်ဒိၣ် Doctor လ့ထူန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဆိန့ၣ်သးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလီၤ. ပပၢ်သရၣ်ဒိၣ် Oliver ထွန်းဦး န့ၣ် အဝဲတဲဝဲဒၣ်လၢသးသ့ၣ်ညါယၤလၢယမၤတၢ်လၢပှၤကညီဘျၢထံ ခွ့ရှဲၣ် အခါလီၤ. အနီၢ်နီၢ်န့ၣ်တမ့ၢ်ဘၣ်. လၢစးထီၣ်လၢ 1997 တုၤလၢ 2002 နံၣ်န့ၣ် ယဟဲလီၤဘၣ်တၢ်သိၣ်လိလၢ တၢ်အိၣ်ဖှိၣ်တဖုအံၤဘၣ်မး, မိၢ်တၢ်အိၣ်ဖှိၣ်တဖုအံၤ ယဟဲသိၣ်လိဘၣ် Sunday School ပှၤသးစၢ်သ့ၣ်တဖၣ်ဒီး ပှၤလၢယမၤသကိးဘၣ်တၢ်သ့ၣ်တဖၣ်အကျါန့ၣ် ပထံၣ်ဘၣ်သရၣ်မုၣ် Primrose အိၣ်ဒံးဒၣ်ဒ်အလီၢ်လီၢ်လီၤ. ယထံၣ်ဒီးယသးခုဒိၣ်မးလီၤ. ဒီးပပှၤမၤသကိးတၢ်သ့ၣ်တဖၣ်အိၣ်ဒံးဝဲ ဒီးဒ်န့ၣ်အသိးန့ၣ်န့ၣ် ပဖိပလံၤသ့ၣ်တဖၣ်လၢ ပသိၣ်လိတ့ၢ်သ့ၣ်တဖၣ် တနီၤနီၤကဲထီၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လံဘၣ်နီၤ. အဃိဒီးအဝဲအံၤန့ၣ်မ့ၢ်တၢ်သးခုဒီး အခဲအံၤန့ၣ် ဟဲက့ၤတုၤဘၣ်ဝဲဒၣ် အဆိကတၢၢ်တဘျီလၢတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးအဃိသတးဒီး အဝဲသ့ၣ်ညါယၤန့ၣ် ဆိန့ၢ်ဒံး အဝဲဆိကမိၣ်ဝဲဘၣ်နီၤ. နီၢ်နီၢ်န့ၣ် လၢဘၣ်မနုၤဃိလဲၣ်န့ၣ် ဖဲန့ၣ်အခါန့ၣ် ယၤဒီးသရၣ်ဒိၣ်စဲးဖး ပဝဲခံဂၤပဟဲအခါန့ၣ်န့ၣ် ပှၤလၢအတူၢ်လိာ်မုာ်ပှၤန့ၣ်မ့ၢ်ဒၣ်ပသရၣ်ဒိၣ်လီၤဘၣ်နီၤ. သရၣ်ဒိၣ်န့ၣ် ဟဲအိၣ်သကိးဒီးပှၤကိးနွံဒဲး ဟဲဒီးတူၢ်လိာ်မုာ်ပှၤစ့ၢ်ကီးန့ၣ်လီၤ. အဃိဒီးပစံးဘျုးဘၣ် မိၢ်တၢ်အိၣ်ဖှိၣ်တဖုအံၤ ဒီးတနံၤညါအံၤန့ၣ်န့ၣ် ပစံးဘျုးဘၣ် ပှၤကညီဘျၢထံ ခွ့ရှဲၣ် အခၢၣ်စးဘၣ်နီၤ, ပိာ်ခွါဝဲၤကျိၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢဟဲဒီးရ့လိာ်မုာ်လိာ်ဘၣ်လၢမိၢ်တၢ်အိၣ်ဖှိၣ်တဖုအံၤ, ဒီးဒ်အဝဲသ့ၣ်အတၢ်တိာ်ပာ်တၢ်မုၢ်လၢ်အိၣ်ဝဲအသိးန့ၣ် ဟဲဘၣ်ဝဲ, ဒီးတၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ် တူၢ်လိာ်မုာ်ဘၣ်ဝဲဒၣ်ဂ့ၤဂ့ၤဘၣ်အဃိဒီး ပစံးဘျုးဘၣ်မိၢ်တၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်ဖိကိးဒံနီၢ်ဒဲးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ပှၤကညီဘျၢထံ ခွ့ရှဲၣ် ပိာ်ခွါဝဲၤကျိၤလီၤ. အဝဲသ့ၣ်ကွဲမုာ်ယၤအဃိဘၣ်နီၤ, ပပှၤကညီဘျၢထံ ခွ့ရှဲၣ် န့ၣ် အိၣ်ဒီးဝဲၤကျိၤ 14 ကျိၤလီၤ. ဒီးဝဲၤကျိၤ 14 ကျိၤအကျါန့ၣ် ပိာ်ခွါဝဲၤကျိၤန့ၣ်မ့ၢ်ဝဲၤကျိၤတကျိၤ, ဒီးဝဲၤကျိၤသ့ၣ်တဖၣ်န့ၣ် အဝဲသ့ၣ်မံမၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အဝဲသ့ၣ်သ့ၣ်နီၣ်ယၤဘၣ်နီၤ, ကွဲမုာ်ယၤ. အဃိဒီးအခဲအံၤစ့ၢ်ကီးန့ၣ် မ့ၢ်လၢပိာ်ခွါဝဲၤကျိၤ အဝဲသ့ၣ်ကွဲမုာ်ယၤအဃိဒီး ယဟဲပိာ်ထွဲဘၣ်အဝဲသ့ၣ်အခံ, ဒီးမၤသကိးဘၣ်တၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤန့ၣ်လီၤ. အဃိဒီးပစံးဘျုးဘၣ်ပိာ်ခွါဝဲၤကျိၤလၢအဝဲသ့ၣ်ကွဲမုာ်ယၤအဃိသတးဒီးဟဲတုၤဘၣ်အဃိန့ၣ်လီၤ. ဒီးတနံၤညါအံၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသကိးလိာ်သးလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် ပမ့ၢ်ယွၤအပှၤဃုထၢလၢကန့ၢ်သါတၢ်အဂီၢ်န့ၣ်လီၤ. ပတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးကအိၣ်ဝဲအကလုာ်ကလုာ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲ ဒီးယအဲၣ်ဒိးဖးဖျါထီၣ်လံာ်စီဆှံဖိတဆၢဘၣ်နီၤ, ထါစံးထီၣ်ပတြၢၤ 33 အဆၢဖိ 12 န့ၣ်, ပှၤတကလုာ်လၢယွၤမ့ၢ်အကစၢ်ဒီးပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီး တၢ်ကစီၣ်အဝဲအံၤန့ၣ်န့ၣ် တၢ်ဃုထၢဘၣ်နီၤ, ပမ့ၢ်ယွၤအပှၤဃုထၢသ့ၣ်တဖၣ်, ပမ့ၢ်ယွၤအပှၤဃုထၢလၢကန့ၢ်သါတၢ်အဂီၢ်, ကစၢ်ယွၤဃုထၢပှၤလၢပကန့ၢ်သါတၢ်အဂီၢ်လီၤ. အဃိဒီးတၢ်ဃုထၢအံၤန့ၣ်န့ၣ် တၢ်ကတိၤဝဲအံၤန့ၣ် ပကဘၣ်ဆိကမိၣ်ဝဲ, ပအဲၣ်ဒိးကဲ ပှၤဃုထၢဖိတဖၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ဖဲပနီၢ်ဆံးအခါန့ၣ်န့ၣ် ယနီၢ်ဆံးအခါန့ၣ်န့ၣ် ယသ့ၣ်နီၣ်ထီၣ်က့ၤဘၣ်နီၤ, ပဖိသၣ်သ့ၣ်တဖၣ်န့ၣ် ဘၣ်ရူးပြၢလံာ်စီဆှံဒီးလၢတၢ်အိၣ်ဖှိၣ်အတီဘၣ်နီၤ, ပရူးပြၢလံာ်စီဆှံမ့ၢ်မၤန့ၢ်နီၣ်ဂံၢ် 1 န့ၣ် ပကဘၣ်လဲၤနုာ်လီၤသတြီၤတၢ်ဆူကီၢ်အတီဘၣ်နီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်ဝဲဒၣ်လၢကီၢ်တကူၣ်ဝ့ၢ်ခိၣ်ကဝီၤန့ၣ်န့ၣ် ပထံၣ်ဘၣ်ဝဲဒၣ်တၢ်အိၣ်ဖှိၣ်အိၣ်အါဖုလီၤ. ဒီးတနံၤတဘျီ ခွ့ရှၢၣ်ဝဲၤကျိၤလၢသးစၢ်တၢ်မၤအဂီၢ် မၤဝဲဒၣ်တၢ်သးဝံၣ်ပြၢသ့ၣ်တဖၣ်အခါန့ၣ်န့ၣ် ဒီးပဝဲ KBC Church ပှၤသးစၢ်သ့ၣ်တဖၣ်စ့ၢ်ကီးပာ်ဝဲလီၤ. နုာ်လီၤသတြီတၢ်လၢတကူၣ်ဝ့ၢ်ခိၣ်ကဝီၤအတီၤ ဒီးဖဲန့ၣ်န့ၣ် ပအဲၣ်ဒိးပဂုာ်ကျဲးစၢးလၢဒ်သိးပကမၤန့ၢ်ခိၣ်ဖးတၢ ဒီးပကလဲၤနုာ်လီၤမၤသတြီဘၣ်ဆူ ခဝ့ၡၢၣ်တၢ်ပြၢအကတီၢ်. အဃိဒီး ဒ်သိးပကမ့ၢ်ပှၤလၢအဘၣ်တၢ်ဃုထၢသ့ၣ်တဖၣ် ပမ့ၢ်မၤန့ၢ်ခိၣ်ဖးတၢမး ပှၤကဃုထၢပှၤလၢ ပကဘၣ်လဲၤနုာ်လီၤသတြီတၢ်ဆူမဲာ်ညါတတီၤ. အဃိသတးဒီး ဒ်သိးပကမ့ၢ်ပှၤလၢအဘၣ်တၢ်ဃုထၢသ့ၣ်တဖၣ်န့ၣ် ပကဘၣ်ဂုာ်ကျဲးစၢးတၢ်န့ၣ်လီၤ. အဃိဒီးပကဘၣ်ဂုာ်ကျဲးစၢး ပဘၣ်ထဲးဂံၢ်ထဲးဘါ ဒီးပကဘၣ်ဂုာ်ကျဲးစၢးတၢ်အဂ့ၤကတၢၢ်န့ၣ်လီၤ. အဃိဒီး ဒ်သိးပကကဲထီၣ် ပှၤဃုထၢဖိသ့ၣ်တဖၣ်အဂီၢ်န့ၣ် ပဘၣ်ဂုာ်ကျဲးစၢး ဒီးဒ်န့ၣ်အသိးန့ၣ် တဘျီဘျီန့ၣ် ပဝဲပတံထီၣ်ကၠိသ့ၣ်တဖၣ်မ့ၢ်ဂ့ၤ, ပတံထီၣ်တၢ်မၤသ့ၣ်တဖၣ် လၢပလဲၤဆှၢထီၣ် တၢ်ဖံးတၢ်မၤသ့ၣ်တဖၣ် ပဘၣ်သတြီတၢ်ဒီးပှၤအါဂၤ ဒီးပအဲၣ်ဒိးလၢပှၤဃုထၢပှၤအဃိန့ၣ် ပဘၣ်ဂုာ်ကျဲးစၢးဘၣ်အိၣ်ကတဲာ်ကတီၤသးအဂ့ၤကတၢၢ်န့ၣ်လီၤ. အဃိဒီး ပမ့ၢ်ယွၤအပှၤဃုထၢသ့ၣ်တဖၣ် ဒ်သိးပကကဲထီၣ်ယွၤအပှၤဃုထၢသ့ၣ်တဖၣ်အဂီၢ်စ့ၢ်ကီးန့ၣ် ပကဘၣ်ဂုာ်ကျဲးစၢး အိၣ်မူအဂ့ၤကတၢၢ်, ဒ်သိးပကဘၣ်ကဲထီၣ်ယွၤအပှၤဃုထၢအဂီၢ်န့ၣ် ပကဘၣ်မၤတၢ်အဂ့ၤကတၢၢ်န့ၣ်လီၤ. ဒီးပမ့ၢ်ကွၢ်လၢတၢ်ဃုထၢသ့ၣ်တဖၣ်, တၢ်ဃုထၢသ့ၣ်တဖၣ်အံၤန့ၣ် တၢ်လၢပအဲၣ်ဒိးသ့ၣ်တဖၣ်အဖီခိၣ်န့ၣ်လီၤ. ကစၢ်ယွၤအတၢ်ဃုထၢပှၤအံၤန့ၣ်န့ၣ် လၢပကန့ၢ်သါတၢ်အဂီၢ်, ဘၣ်ဆၣ်သနာ်က့န့ၣ်န့ၣ် တကတၢၢ်ဖဲအံၤဘၣ်. တၢ်လၢပန့ၢ်သါသ့ၣ်တဖၣ်န့ၣ်န့ၣ် ကစၢ်ယွၤဟ့ၣ်ပှၤမူဒါလၢ ပကဘၣ်ဟံးဃာ်ဂၢၢ်ကျၢၤဒီးပကဘၣ်ပာ်ကတီၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိဒီး ဖဲပကဲယွၤအပှၤဃုထၢဖိဝံၤန့ၣ်န့ၣ် ပအိၣ်ဒီးမူဒါလၢပကဘၣ်ဟံးဃာ်ပၢၤဃာ်တၢ်န့ၢ်သါလၢယွၤဟ့ၣ်ပှၤသ့ၣ်တဖၣ်န့ၣ်လီၤ. အဃိဒီး တဘျီဘျီန့ၣ်န့ၣ် ပဝဲန့ၣ် ပတအဲၣ်ဒိးဟံးန့ၢ်မူဒါသ့ၣ်တဖၣ်, ပအဲၣ်ဒိးဂ့ၢ်လိာ်မူဒါ လၢတၢ်ဟ့ၣ်မူဟ့ၣ်ဒါသ့ၣ်တဖၣ်အဂီၢ်, အဃိဒီး ပကကဲထီၣ်ယွၤအပှၤဃုထၢသ့ၣ်တဖၣ် ကသ့ကစီဒီဧါ. အဃိဒီးဒ်သိးပကကျဲးစၢး ပကကဲထီၣ်ယွၤအပှၤဃုထၢအဂီၢ်န့ၣ် ပကဘၣ်ကျဲးစၢးအိၣ်မူအဂ့ၤကတၢၢ် ဒီးမၤတၢ်အဂ့ၤကတၢၢ်န့ၣ်လီၤ. အဃိဒီး ကစၢ်ယွၤဃုထၢပှၤလၢပကန့ၢ်သါတၢ်မနုၤသ့ၣ်တဖၣ်အဂီၢ်အဃိလဲၣ်. ပကဘၣ်ဂုာ်ကျဲးစၢးလၢပကဟံးဃာ်ပၢၤဃာ်တၢ်န့ၢ်သါမနုၤသ့ၣ်တဖၣ်လဲၣ်. ယအဲၣ်ဒိးပာ်ဖျါ တၢ်ဂ့ၢ်စှၤဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် ကစၢ်ယွၤ အဝဲဃုထၢပှၤလၢပကမ့ၢ် အဝဲအဖိသ့ၣ်တဖၣ်, ဒီးပတၢ်န့ၢ်သါအံၤန့ၣ် ကစၢ်ယွၤန့ၣ်မ့ၢ်ပပၢ်အသိးန့ၣ်လီၤ. ဖဲထါစံးထီၣ်ပတြၢၤ 16 အပူၤန့ၣ်န့ၣ် စီၤဒၤဝံးန့ၣ် အဝဲစံးဘျုးယွၤဒီးပာ်ဖျါဝဲဒၣ်လၢ ယွၤမ့ၢ်အတၢ်န့ၢ်သါလၢအဂီၢ်န့ၣ်လီၤ. အဃိဒီးအဝဲပာ်ဖျါစ့ၢ်ကီးဝဲဒၣ်လၢ တၢ်လၢအဒိးန့ၢ်လၢယွၤအအိၣ်တဖၣ်န့ၣ် လီၤဂာ်ဒ်တၢ်န့ၢ်သါထူလၢအအိၣ်ဒီးအဃံအလၤန့ၣ်လီၤ. အခီပညီန့ၣ်န့ၣ် တၢ်လၢအမၤန့ၢ်တၢ်န့ၢ်သါလၢကစၢ်ယွၤအအိၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိန့ၣ် အဝဲဘါထီၣ်ယွၤတဘိယူၢ်ဃီ, စံးထီၣ်ပတြၢၤယွၤ သန့ၤအသးလၢယွၤအဃိန့ၣ် ကစၢ်ယွၤဆိၣ်ဂ့ၤအီၤ ဒီးမၤလၤကပီၤအီၤဒိၣ်ဒိၣ်မုၢ်မုၢ်န့ၣ်လီၤ. အဃိဒီး စီၤဒၤဝံးန့ၣ် ပာ်ဝဲဒၣ်ကစၢ်ယွၤဒ်အမ့ၢ်တၢ်န့ၢ်သါထူအသိးန့ၣ်လီၤ. ကစၢ်ယွၤလၢအကဲထီၣ်ပပၢ်အသိးန့ၣ်န့ၣ် အဝဲန့ၣ်မ့ၢ်တၢ်န့ၢ်သါလၢပဝဲဒၣ်သ့ၣ်တဖၣ်အဂီၢ် တၢ်န့ၢ်သါလၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ်လီၤ. အဃိဒီးပမ့ၢ်ဒိးန့ၢ်ကစၢ်ယွၤလၢပတၢ်အိၣ်မူပူၤန့ၣ် ပကဒိးန့ၢ်တၢ်မနုၤသ့ၣ်တဖၣ်လဲၣ်. ပဒိးန့ၢ်ကစၢ်ယွၤဒ်ပပၢ်အသိးလၢပတၢ်အိၣ်မူပူၤအဃိဒီး ပဒိးန့ၢ်ပှၤဆှၢတၢ်လၢအကမူကမၣ်တအိၣ်ဒီး ဒီးအတဃၣ်ကွံာ်အီၤနီတဘျီတဂၤလံလၢပတၢ်အိၣ်မူပူၤန့ၣ်လီၤ. အဝဲန့ၣ်ဆှၢပှၤလၢတၢ်ကဒုပူၤမ့ၢ်ဂ့ၤ, အီၣ်ဆၣ်အလီၢ်လၤဟ့ပူၤမ့ၢ်ဂ့ၤ, တၢ်စူၤမ့ၢ်ဂ့ၤ, တၢ်ကိၢ်မ့ၢ်ဂ့ၤ, တၢ်ခုၣ်မ့ၢ်ဂ့ၤ, တၢ်သံကစၢၢ်ကဆူးပူၤမ့ၢ်ဂ့ၤ, လၢတၢ်သူၣ်အုးသးအုးပူၤမ့ၢ်ဂ့ၤ, လၢတၢ်သူၣ်ခုသးခုပူၤမ့ၢ်ဂ့ၤ, ပမ့ၢ်လဲၤထီၣ်လၢကစၢၢ်ဒီးအဝဲအိၣ်ဒီးပှၤလီၤ. ပမ့ၢ်လဲၤလီၤဆူတြီၢ်လၢ်ဒီးအဝဲအိၣ်ဒီးပှၤလီၤ. အဝဲတဟးဖျိးကျဲနီတဘျီဘၣ်, တဃၣ်ကွံာ်နီတဘျီမ့ၢ်ဂ့ၤ, ဃၣ်တရံးအသးမ့ၢ်ဂ့ၤနီတဘျီ လၢကပာ်တ့ၢ်ပှၤဒီး အဝဲပာ်တ့ၢ်ပှၤဒီးကပာ်သယုၢ်သညိပှၤနီတဘျီဘၣ်န့ၣ်လီၤ. အဃိဒီး အဝဲန့ၣ်မ့ၢ်ယွၤပပၢ်တဂၤလၢ တအိၣ်ဒီး တမၤကဒံကဒါအသးနီတဘျီဘၣ်, အဝဲအိၣ်ဒီးပှၤထီဘိန့ၣ်လီၤ. အဃိဒီးပမ့ၢ်အိၣ်ဒီး ကစၢ် ပကဲထီၣ်ယွၤအဖိလံနီၤ, ပကဲထီၣ်ယွၤအဖိလံအဃိသတးဒီး အဝဲဆှၢပှၤ, ဒီးတဘျီဘျီန့ၣ် ပပၢ်သ့ၣ်တဖၣ်ဘၣ်နီၤ, ပပၢ်သ့ၣ်တဖၣ် အဝဲသ့ၣ်ဆှၢပှၤန့ၣ် လၢတၢ်ကီတၢ်ခဲအပူၤန့ၣ်န့ၣ် ပကလဲၤခီဖျိဒ်လဲၣ်န့ၣ် အဝဲသ့ၣ်သိၣ်လိပှၤလီၤ. အဃိဒီး ယွၤပကစၢ်တဂၤအံၤစ့ၢ်ကီးန့ၣ်န့ၣ် အဝဲန့ၣ်အဲၣ်ပှၤအဃိဒီး တဘျီဘျီန့ၣ် အဝဲဒုးလဲၤခီဖျိပှၤတၢ်ကီတၢ်ခဲသ့ၣ်တဖၣ်. ပမ့ၢ်ကွၢ်လၢလံာ်စီဆှံပူၤန့ၣ် စီၤဒၤဝံးန့ၣ် အဝဲအဲၣ်ပှၤဒီးအဝဲဘၣ်အသးအဃိန့ၣ် အဝဲဃုထၢဝဲဒၣ် လၢပှၤဂုၤပှၤဂၤသ့ၣ်တဖၣ်လၢ ဒိးန့ၢ်အီၤ ဒိးတၢ်ဂ့ၤအီၤ ဃံလၤအီၤဒီး အတၢ်သ့တၢ်ဘၣ်လၢပှဲၤဝဲသ့ၣ်တဖၣ်န့ၣ် အဝဲတဃုထၢဘၣ်. အဝဲဃုထၢဝဲဒၣ်စီၤဒၤဝံးလၢအမ့ၢ်ပှၤကွၢ်သိတဂၤ. ဘၣ်မနုၤအဃိ အဝဲကွၢ်ဝဲဒၣ်စီၤဒၤဝံးအသး, စီၤဒၤဝံးအသး အဝဲအဲၣ်စီၤဒၤဝံးအဃိသတးဒီး အဝဲဃုထၢဝဲလီၤ. ဘၣ်ဆၣ်သနာ်က့န့ၣ် အဝဲဒုးလဲၤခီဖျိဝဲဒၣ်စီၤဒၤဝံးန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်လဲၤခီဖျိတၢ်သံကစၢၢ်ကဆူးအပူၤ ဒုၣ်ဒါသ့ၣ်တဖၣ်အိၣ်ဝးတရံးလီၤ. လၢအအိၣ်လၢ ပှၢ်လၢ်ကျါ လၢကွၢ်ဝဲဒၣ်အပၢ်အသိဖိဒၣ်လဲာ်န့ၣ်န့ၣ် ခ့ယုၢ်ဒီးတၢ်သူသ့ၣ်တဖၣ်န့ၣ် အဂံၢ်ဘါဆူၣ် ဟဲဟံးန့ၢ်ဝဲဒၣ်အသိဖိသ့ၣ်တဖၣ် အဝဲဘၣ်ဒုးတၢ်ဒီးခ့ယုၢ်တၢ်သူသ့ၣ်တဖၣ်. ဒ်န့ၣ်အသိး အဝဲဘၣ်ဒုးတၢ်ဒီး ပှၤဖလံးစတံဖိကီၤလံယၤ, ဒီးဒ်န့ၣ်အသိးန့ၣ် ဒုၣ်ဒါသ့ၣ်တဖၣ်အိၣ်ဝဲဒၣ်အါမး. ဒ်န့ၣ်အသိးန့ၣ် လၢအဝဲ အပှၤလၢ အဝဲဘၣ်တၢ်နာ်န့ၢ်အီၤသ့ၣ်တဖၣ် အဝဲနာ်န့ၢ်အီၤသ့ၣ်တဖၣ်စ့ၢ်ကီးန့ၣ် မ့ၢ်ဘၣ်တဲန့ၣ် အဝဲသ့ၣ်တတီဒီးအီၤဘၣ်, သစ္စာဖးအီၤ, ဒီးအဝဲသ့ၣ်ထီဒါလၢအဖိခွါအနီၢ်ကစၢ်ဒၣ်ဒၣ်လဲာ်န့ၣ် ထီဒါဒီးလူၤဃုမၤသံအပၢ်. အဃိဒီးစီၤဒၤဝံးအတၢ်အိၣ်မူန့ၣ် စးထီၣ်လၢဖိသၣ်ကတီၢ်တုၤလၢသးစၢ် တုၤလၢသးပှၢ်ကတီၢ်န့ၣ် အဝဲန့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤဒၤဝံးန့ၣ် ထီဘိန့ၣ်ပာ်ဝဲဒၣ်ကစၢ်ယွၤဒ်အမ့ၢ် တၢ်သန့အလီၢ်, အတၢ်သန့အလီၢ်အဃိသတးဒီး အဝဲမ့ၢ်ပှၤတဂၤလၢအဒိးန့ၢ်ဘၣ်ကစၢ်ယွၤလၢလၢပှဲၤပှဲၤလၢအဝဲအတၢ်အိၣ်မူအဃိန့ၣ်န့ၣ် ကစၢ်ယွၤမၤလၤကပီၤအီၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ဒိးန့ၢ်ကစၢ်ယွၤလၢပတၢ်အိၣ်မူပူၤန့ၣ် ပဒိးန့ၢ်ပှၤဆှၢတၢ်လၢပနၢ်ပၢၢ်အီၤတသ့အပူၤန့ၣ်လီၤ. ဒီးဝံယၡါယၤအဆၢဒိၣ် 55 အဆၢဖိ 8 န့ၣ် တဲဝဲဒၣ်, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဃိသတးဒီးတဘျီဘျီန့ၣ် လၢပဝဲပတၢ်အိၣ်မူပူၤန့ၣ် ပဆိကမိၣ်တၢ်တမျိုး, ဘၣ်ဆၣ်တၢ်လၢအဟဲကဲထီၣ်သးန့ၣ်တမျိုးလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲခီဖျိလၢ တၢ်လၢပအဲၣ်ဒိးကဲထီၣ်အဃိ, အဲၣ်ဒိးကဲထီၣ်န့ၣ် တကဲထီၣ်အဃိန့ၣ် အလီၢ်တအိၣ်လၢပပာ်တ့ၢ်ဘၣ်ကမၣ်ကစၢ်ယွၤဘၣ်နီၤ. ကစၢ်ယွၤဆှၢပှၤလၢကျဲလၢပတနၢ်ပၢၢ်အပူၤသ့ဝဲဒၣ်န့ၣ်လီၤ. အဃိဒီးပမ့ၢ်ဆိကမိၣ်ကွၢ်က့ၤ လၢပတၢ်အိၣ်မူသ့ၣ်တဖၣ်န့ၣ်န့ၣ် ကစၢ်ယွၤဆှၢပှၤလၢကျဲလၢပတနၢ်ပၢၢ်ပူၤသ့ၣ်တဖၣ်အိၣ်ဒ်လဲၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ်က့ၤန့ၣ်လီၤ. ယနီၢ်ကစၢ်ဒၣ်ယဲန့ၣ် ယဆိကမိၣ်လၢ ယဖျိထီၣ်လံာ်စီဆှံကၠိန့ၣ် ယကမၤတၢ်သးခုကစီၣ်ခီဖျိလၢတၢ်သိၣ်လိဘၣ်နီၤ. ယသးစဲလၢတၢ်သိၣ်လိလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဃုထၢယၤဘၣ်. ကစၢ်ယွၤစးထီၣ်လၢဃုထၢယၤလၢယဘၣ်လဲၤအိၣ်လၢတၢ်အိၣ်ဖှိၣ်ပူၤ, ဒီးတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကစၢ်ယွၤဒုးနၢ်ပၢၢ်ယၤ. ဒီးဒ်န့ၣ်အသိးန့ၣ်န့ၣ် လၢခံပတီၢ်တပတီၢ် ယထီၣ်လံာ်စီဆှံကၠိဝံၤန့ၣ် ယဆိကမိၣ်လၢ ယကနုာ်လီၤတၢ်သိၣ်လိလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတဃုထၢယၤဘၣ်. ကစၢ်ယွၤန့ၣ်ဆှၢယၤဒီး ယလဲၤတုၤလၢပှၤကညီဘျၢထံခွ့ရှဲၣ်, ယတဆိကမိၣ်ဘူးလၢယကလဲၤတုၤလၢပှၤကညီဘျၢထံခွ့ရှဲၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် စးထီၣ်လၢ ကစၢ်ယွၤဃုထၢယၤလၢပှၤကညီဘျၢထံခွ့ရှဲၣ် တုၤလၢဆၢကတီၢ်ခဲအံၤန့ၣ် ယမၤဘၣ်ဝဲဒၣ် လၢပှၤကညီဘျၢထံခွ့ရှဲၣ်တၢ်ဖံးတၢ်မၤလၢတၢ်ပၢတၢ်ဆှၢတကပၤန့ၣ်လီၤ. အဃိဒီးအဝဲန့ၣ်န့ၣ် တမ့ၢ်လၢယဃုထၢဘၣ်, တမ့ၢ်လၢယသးယတၢ်ဆိကမိၣ်ဘၣ်, မ့ၢ်ဒၣ်ကစၢ်ယွၤအတၢ်ဃုထၢယၤ ဒီးကစၢ်ယွၤအတၢ်ဆှၢယၤလၢကျဲလၢယတနၢ်ပၢၢ်အပူၤန့ၣ်လီၤ. အဃိဒီးလၢပဝဲဒၣ်ကိးဒံနီၢ်ဒဲးစ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ကျဲလၢပတနၢ်ပၢၢ်အပူၤန့ၣ် ကစၢ်ယွၤဆှၢပှၤ လၢကျဲအဂၤတဘိစ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ပမ့ၢ်ဒိးန့ၢ်ကစၢ်ယွၤလၢပတၢ်အိၣ်မူပူၤန့ၣ် ပဒိးန့ၢ်ပှၤဆှၢတၢ်လၢအတလဲၤလိာ်သးနီတဘျီဘၣ်, လဲၤလိာ်သးတသ့ဘၣ်. ယွၤလၢပဘါအီၤတဂၤအံၤန့ၣ် ပဝဲဒၣ်သ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ် ပလဲၤလိာ်ပသးသ့. ဘၣ်ဆၣ်ကစၢ်ယွၤလၢပဘါအီၤတဂၤအံၤန့ၣ် အဝဲတလဲၤလိာ်သးနီတဘျီဘၣ်. အဝဲအတၢ်အဲၣ်တဆီတလဲဘၣ်. အဝဲအဲၣ်ပှၤ လၢတၢ်အဲၣ်အမ့ၢ်အတီလီၤ. အဝဲဆှၢပှၤ အတၢ်ဆှၢပှၤအံၤန့ၣ်စ့ၢ်ကီးန့ၣ် လဲၤလိာ်သးတသ့ဘၣ်, တၢ်မၤဟူးဝးအီၤတသ့ဘၣ်, တၢ်မၤဆိကတီၢ်အီၤတသ့စ့ၢ်ကီးဘၣ်. အိၣ်ဂၢၢ်အိၣ်ကျၢၤဝဲထီဘိန့ၣ်လီၤ. အဃိဒီးပမ့ၢ်အိၣ်လၢကစၢ်အပူၤ, ပမ့ၢ်အိၣ်ဒီး ပကကဲဘၣ်ယွၤအဖိလံအဃိသတးဒီး ပတၢ်အိၣ်မူသ့ၣ်တဖၣ်န့ၣ် အိၣ်ဂၢၢ်အိၣ်ကျၢၤဝဲထီဘိန့ၣ်လီၤ. အဃိဒီးအဝဲန့ၣ် ကစၢ်ယွၤန့ၣ်ကိးပှၤ, ဒီးဃုထၢပှၤ, ဒီးအဝဲလဲၤဆိတၢ်လၢပမဲာ်ညါ, ဒီးကတဲာ်ကတီၤဆိတၢ်လၢပဂီၢ်လီၤ. အလီၢ်အိၣ်လၢပကဟံးန့ၢ်တၢ်န့ၢ်သါ လၢကစၢ်ယွၤဒ်အမ့ၢ်ပပၢ်, ဒီးပကမ့ၢ်ယွၤအဖိသ့ၣ်တဖၣ်အသိးန့ၣ်တက့ၢ်. ဒီးတၢ်န့ၢ်သါခံခါတခါန့ၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအတၢ်န့ၢ်သါလီၤ. အဝဲအံၤန့ၣ်န့ၣ် ဟဲခီဖျိတၢ်လၢကစၢ်ယ့ၣ်ၡူးခရံာ်န့ၣ်လီၤ. ဖဲကစၢ်ယွၤတ့လီၤတၢ်ဝံၤအဆၢကတီၢ်လံၤလံၤန့ၣ်န့ၣ် ကစၢ်ယွၤန့ၣ်ဟ့ၣ်ပှၤ ပှၤဟီၣ်ခိၣ်ဖိသ့ၣ်တဖၣ်ဟ့ၣ်ဝဲဒၣ်တၢ်မူအထူအယိာ်, ဘၣ်မနုၤအဃိလဲၣ်န့ၣ်န့ၣ် ဖဲန့ၣ်န့ၣ် အိၣ်ဝဲဒၣ်သ့ၣ်သၣ်ခံထူၣ်န့ၣ် သ့ၣ်သၣ်တထူၣ်န့ၣ် မ့ၢ်ဝဲဒၣ် တၢ်မူအသၣ်, အဝဲန့ၣ်ကစၢ်ယွၤဟ့ၣ် တၢ်ပျဲလၢပှၤကညီကဘၣ်အီၣ်ဝဲဒၣ် သ့ၣ်သၣ်လၢအမ့ၢ်တၢ်မူအသၣ်လီၤ. မ့ၢ်အီၣ်ဘၣ်ဝဲဒၣ်တၢ်မူအသၣ်အဃိန့ၣ် အဝဲကမူဘၣ်ဝဲလီၤထူလီၤယိာ်လီၤ. ဘၣ်ဆၣ်ကစၢ်ယွၤတြီဃာ်လၢ တၢ်သ့ၣ်ညါတၢ်ဂ့ၤဒီးတၢ်အၢအသၣ်န့ၣ်န့ၣ် တဘၣ်အီၣ်ဘၣ်. ဖဲသုအီၣ်ဒၣ်အမုၢ်နံၤန့ၣ် သုကသံလီၤ. ဘၣ်ဆၣ်သနာ်က့န့ၣ် ပမိၢ်ဒိၣ်ပၢ်ဒိၣ်သ့ၣ်တဖၣ် အဝဲသ့ၣ်အတၢ်ဃုထၢန့ၣ်န့ၣ် လဲၤဃုထၢဝဲဒၣ်လၢ လဲၤအီၣ်ဘၣ်ဝဲဒၣ်လၢ သ့ၣ်သၣ်လၢကစၢ်ယွၤတြီဃာ်အီၤ. အဃိန့ၣ်န့ၣ် အဝဲသ့ၣ်သ့ၣ်ညါဝဲလီၤ. တၢ်ဂ့ၤဒီးတၢ်အၢန့ၣ်သ့ၣ်ညါဝဲကစီဒီ ဘၣ်ဆၣ်သနာ်က့န့ၣ် စးထီၣ်ဖဲန့ၣ်န့ၣ် တၢ်သံန့ၣ်ဟဲနုာ်လီၤလီၤ. တၢ်မူအထူအယိာ်ဝဲအံၤန့ၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီး ဘၣ်ဆၣ်ကစၢ်ယွၤန့ၣ်အဲၣ်ဝဲဒၣ် အပှၤတ့လီၤတၢ်သ့ၣ်တဖၣ်, ပှၤလၢအဝဲတ့လီၤတၢ်သ့ၣ်တဖၣ်အဃိဒီး အဝဲန့ၣ်န့ၣ် တအဲၣ်ဒိးလၢ ပပှၤဂီၢ်မုၢ်သ့ၣ်တဖၣ်တုၤဆူတၢ်ဟးဂူာ်ဟးဂီၤဘၣ်. အဃိန့ၣ်န့ၣ် အဝဲ ပျဲလီၤဝဲဒၣ် အဖိခွါထဲတဂၤဧိၤလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် လၢကဟဲအုၣ်က့ၤခီၣ်က့ၤပှၤအဂီၢ်န့ၣ်လီၤ. အဃိဒီးတၢ်အုၣ်က့ၤခီၣ်က့ၤအတၢ်န့ၢ်သါန့ၣ် ကစၢ်ယွၤဃုထၢပှၤလၢပကန့ၢ်သါတၢ်အဂီၢ် အလီၢ်အိၣ်လၢပကဘၣ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်န့ၣ်လီၤ. အဃိဒီးအဝဲအံၤန့ၣ်မ့ၢ်တၢ်န့ၢ်သါလၢကစၢ်ယ့ၣ်ၡူးခရံာ် ခီဖျိလၢ ကစၢ်ယ့ၣ်ၡူးခရံာ်န့ၣ် ပဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအတၢ်န့ၢ်သါန့ၣ်လီၤ. ဒီးတၢ်န့ၢ်သါသၢခါတခါလၢကစၢ်ယွၤဟ့ၣ်ပှၤန့ၣ်မ့ၢ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. ဒီးပှၤကညီဘျၢထံခဝ့ၡၢၣ် အခဲအံၤန့ၣ်ပအိၣ်ဒီး 221 တၢ်တိာ်ကျဲသၢပတီၢ်တပတီၢ်, ဒီး 221 တၢ်တိာ်ကျဲ တပတီၢ်တပတီၢ်ဘၣ်န့ၣ် အိၣ်ဒီးတၢ်တိာ်တၢ်ပညိၣ်တၢ်ကွၢ်စိသ့ၣ်တဖၣ်န့ၣ်လီၤ. ဒီးအခဲအံၤသၢပတီၢ်တပတီၢ်န့ၣ်စ့ၢ်ကီးန့ၣ် ပအိၣ်ဒီးတၢ်ပညိၣ်တၢ်ကွၢ်စိသ့ၣ်တဖၣ်, ဒီးလၢအကျါန့ၣ်န့ၣ် တဘီန့ၣ်န့ၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးအံၤန့ၣ်န့ၣ် ပှၤကညီဘျၢထံခဝ့ၡၢၣ်ဖိလံၤကိးဂၤဒဲးန့ၣ် ကသ့ၣ်ညါဝဲဒီးကနၢ်ပၢၢ်ဝဲလီၤတံၢ်လီၤဆဲး, တုၤဖဲ 2030 နံၣ်န့ၣ် တၢ်အိၣ်ဖှိၣ်ဖိကိးဒံနီၢ်ဒဲးန့ၣ် ကဘၣ်သ့ၣ်ညါနၢ်ပၢၢ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးန့ၣ်လီၤ. အဃိဒီးဖဲမုၢ်ကီၢ်န့ၣ် ပသးခုဒိၣ်မးလီၤ. ပတၢ်အိၣ်ဖှိၣ်အံၤန့ၣ် တချုးလၢစးထီၣ်တၢ်ဘူၣ်တၢ်ဘါန့ၣ် ပရူးထီၣ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးန့ၣ်လီၤ. ဒီးယအဲၣ်ဒိးတဲအါထီၣ်တခါန့ၣ်န့ၣ် ပဘျၢထံခရံာ်ဖိတၢ်စူၢ်တၢ်နာ် အဝဲအံၤန့ၣ်ဒုး ပကိးဝဲဒၣ်လၢအဂံၢ်ထံး, ဘျၢထံခရံာ်ဖိတၢ်စူၢ်တၢ်နာ်အမိၢ်ပှၢ်အိၣ်ဝဲဒၣ် 18 ဘီ, ဒီးဘျၢထံခရံာ်ဖိတၢ်စူၢ်တၢ်နာ်လၢအလီၤဆီန့ၣ်အိၣ်ဝဲဒၣ်နွံဘီဒီး တၢ်အဂံၢ်ထံးဝဲယဲၢ်ဘီန့ၣ်န့ၣ် အဝဲန့ၣ်န့ၣ် မ့ၢ်ဒၣ်လၢပတၢ်အိၣ်ဖှိၣ်အစှၤကတၢၢ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးယဲၢ်ထံၣ်အံၤန့ၣ်န့ၣ် ပကနၢ်ပၢၢ်ဝဲလီၤတံၢ်လီၤဆဲးအဂီၢ်န့ၣ်လီၤ. အဃိဒီးယသးအိၣ်ပာ်ဖျါဝဲဒၣ်ထဲအဖုၣ်ဖိလီၤဘၣ်နီၤ. ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးတၢတဘီန့ၣ်န့ၣ် ဘျၢထံခရံာ်ဖိတဖၣ်နာ်ဝဲလၢ လံာ်စီဆှံမ့ၢ်ယွၤအကလုၢ်ကထါ, ဒီးမ့ၢ်တၢ်စိကမီၤထဲတမံၤဧိၤလၢ ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. အဃိဒီးအဝဲန့ၣ် အဲၣ်ဒိးပာ်ဖျါဝဲဒၣ်လၢ လံာ်စီဆှံန့ၣ်န့ၣ် လၢတၢ်ဘူၣ်တၢ်ဘါအဆၢကတီၢ်န့ၣ် ပကဘၣ်သူဝဲဒၣ် လံာ်စီဆှံန့ၣ်မ့ၢ်တၢ်စိတၢ်ကမီၤထဲတမံၤဧိၤ ပဘၣ်သူဝဲဒၣ်လၢတၢ်ဘူၣ်တၢ်ဘါအကတီၢ်န့ၣ် ထဲလံာ်စီဆှံတမံၤဧိၤန့ၣ် ပကဘၣ်သူဝဲဒၣ်န့ၣ်လီၤ. အဃိဒီးဘၣ်မနုၤအဃိလဲၣ်န့ၣ် လံာ်စီဆှံန့ၣ်အိၣ်ဒီးတၢ်စိတၢ်ကမီၤ ပှဲၤဒီးယွၤအတၢ်စိတၢ်ကမီၤ, ဒီးမ့ၢ်ဝဲဒၣ်ယွၤအကလုၢ်ကထါ လၢအပှဲၤဒီးတၢ်စိတၢ်ကမီၤသ့ၣ်တဖၣ်အဃိန့ၣ်လီၤ. အဝဲန့ၣ်လံာ်စီဆှံနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဒီးပှၤစီဆှံလၢပျၢသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်အုၣ်အသး ပမ့ၢ်ကွၢ်လၢလံာ်စီဆှံတၢ်စံၣ်စိၤတဲစိၤပူၤန့ၣ်န့ၣ် ပထံၣ်ဘၣ်ဝဲဒၣ် လံာ်စီဆှံန့ၣ်န့ၣ် ပှၤဘၣ်တၢ်မၤဟးဂီၤကွံာ်အီၤလၢကျဲအါဘိလီၤ. လံာ်စီဆှံန့ၣ်ဘၣ်တၢ်ဒွဲၣ်အူကွံာ်လၢမ့ၣ်အူမ့ၢ်ဂ့ၤ, လံာ်စီဆှံန့ၣ်ဘၣ်တၢ်သိးဃာ်အီၤလၢထးသွဲဒီး ပှၤကွံာ်လီၤလၢပီၣ်လဲၣ်ပူၤ, ဒီးဒ်န့ၣ်အသိးန့ၣ် ပှၤထုးထီၣ်တၢ်သိၣ်တၢ်သီ ပှၤတဘၣ်ဖးလံာ်စီဆှံဘၣ်, ပှၤမ့ၢ်ဖးလံာ်စီဆှံန့ၣ် ကဘၣ်မၤသံဝဲလီၤ. အဃိဒီး မၤထူရၤသ့ၣ်တဖၣ်စ့ၢ်ကီးန့ၣ် ဟဲအိၣ်ထီၣ်ဝဲ လံာ်စီဆှံန့ၣ် ဒ်သိးကဟါမၢ်ဝဲအဂီၢ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ဂုာ်ကျဲးစၢးဝဲလၢကျဲအါမံၤအါမံၤလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံန့ၣ် မူဝဲတုၤမုၢ်မဆါတနံၤညါအံၤ, ဒီးလၢဟီၣ်ခိၣ်ဒီတဘ့ၣ်ညါန့ၣ်န့ၣ် ပှၤလၢ အဖးအါကတၢၢ်န့ၣ် မ့ၢ်လံာ်စီဆှံ, ဒီးဘၣ်တၢ်ကျိၣ်ထံအီၤအါကတၢၢ်န့ၣ်, ဒီးဘၣ်တၢ်ဆါကွံာ်အီၤအါကတၢၢ်န့ၣ် မ့ၢ်ဒၣ်လံာ်စီဆှံန့ၣ်လီၤ. အဃိဒီးလံာ်စီဆှံန့ၣ်အိၣ်ဒီးတၢ်စိတၢ်ကမီၤမနုၤသ့ၣ်တဖၣ်လဲၣ်န့ၣ်, ပလံာ်စီဆှံနီၢ်ကစၢ်ဒၣ်ဝဲအပူၤန့ၣ် ပာ်ဖျါဝဲဒၣ်လၢလၢပှဲၤပှဲၤန့ၣ်လီၤ. လံာ်စီဆှံအပူၤန့ၣ်န့ၣ် လံာ်စီဆှံအိၣ်ဒီးတၢ်စိတၢ်ကမီၤအဂ့ၢ်န့ၣ်န့ၣ်, ဘၣ်တၢ်ဒိလီၤအီၤလၢတၢ်အကလုာ်ကလုာ်န့ၣ်လီၤ. လံာ်စီဆှံန့ၣ် ဘၣ်တၢ်ဒိလီၤအီၤလၢ မ့ၣ်အူဒီးခံခု, တၢ်လၢမ့ၣ်အူန့ၣ်အီၣ်ကွံာ်ဝဲဒၣ် တၢ်လၢအတဂ့ၤတဘၣ်သ့ၣ်တဖၣ်အသိးန့ၣ်န့ၣ် ခီဖျိလၢလံာ်စီဆှံန့ၣ် ပသးလၢအတဂ့ၤတဝါသ့ၣ်တဖၣ်န့ၣ် ဘၣ်တၢ်အီၣ်ကွံာ်အီၤ, ဒီးဒ်န့ၣ်အသိး ဒ်ခံခုအသိးန့ၣ်န့ၣ် မၤလီၤကလဲၤကွံာ်ဝဲဒၣ် သးလၢအကိၤသ့ၣ်တဖၣ်သ့ဝဲဒၣ်, မၤပှံၢ်ထီၣ်ကွံာ်ဝဲဒၣ် ခီဖျိလံာ်စီဆှံသ့ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် လံာ်စီဆှံန့ၣ် ဘၣ်တၢ်ဒိလီၤစ့ၢ်ကီးလၢမ့ၣ်အူဒဲ, တၢ်လၢမ့ၣ်အူဒဲန့ၣ် အဝဲန့ၣ်ဒုးနဲၣ်ဝဲဒၣ်တၢ်ကပီၤ, ဟ့ၣ်ပှၤတၢ်ကပီၤလၢကထံၣ်ဘၣ်ဝဲဒၣ်ကျဲဆှံဆှံအဂီၢ်န့ၣ်လီၤ. အဃိဒီး ကျဲလၢတၢ်ခံးတၢ်နၤသ့ၣ်တဖၣ်မ့ၢ်ဂ့ၤ, ကျဲလၢအတဂ့ၤတဘၣ်သ့ၣ်တဖၣ်န့ၣ် ဒ်သိးပကထံၣ်ဘၣ်ဝဲ ပဟးဆှဲးကသ့အဂီၢ်န့ၣ် လံာ်စီဆှံန့ၣ် ဒုးနဲၣ်ပှၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် လံာ်စီဆှံပာ်ဖျါဝဲဒၣ်လၢ လံာ်စီဆှံန့ၣ်လီၤအီၤလၢမဲာ်ထံကျါစ့ၢ်ကီးန့ၣ်လီၤ. ဒ်ပှၤကွၢ်အမဲာ်ဒၣ်ဝဲလၢမဲာ်ထံကျါအသိးလီၤ. ခီဖျိလၢပဖးထီၣ်လံာ်စီဆှံန့ၣ် ပမ့ၢ်ကွၢ်မဲာ်ထံကျါန့ၣ် ပထံၣ်ဘၣ်ပက့ၢ်ပဂီၤ တၢ်လၢအလိၣ်လၢ ဖဲလဲၣ်န့ၣ် ပထံၣ်ဘၣ်. ဒ်န့ၣ်အသိးန့ၣ် ပမ့ၢ်ဖးလံာ်စီဆှံန့ၣ် ပတၢ်မ့ၢ်တၢ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ဖျါခဲလၢာ်လီၤ. တအိၣ်တဒၢလၢအမဲာ်ညါနီတမံၤဘၣ်. အဃိန့ၣ်န့ၣ် လံာ်စီဆှံန့ၣ် ဒုးနဲၣ်ဖျါထီၣ်ဝဲဒၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပသးအတၢ်ဆိကမိၣ်သ့ၣ်တဖၣ်ခဲလၢာ်န့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် တၢ်ချံဘၣ်နီၤ, တၢ်အချံန့ၣ်မ့ၢ် တၢ်အချံလၢအမူဝဲန့ၣ်လီၤ. 1 ပ့းတရူး ဆၢဒိၣ် 1 အဆၢဖိ 23 န့ၣ် မ့ၢ်လၢတၢ်တအုၣ်သံကျၢ်သံဘၣ် လၢယွၤအကလုၢ်ကထါလၢအမူဝဲ ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. အဃိသတးဒီး ယွၤအကလုၢ်ကထါန့ၣ် မူဝဲဒီးအိၣ်ဝဲဆိးဝဲလီၤထူလီၤယိာ်. အဃိဒီးတၢ်အချံလၢအမူဝဲ လံာ်စီဆှံမ့ၢ်အိၣ်လၢပပူၤန့ၣ်န့ၣ် အဝဲန့ၣ်တၢ်အချံန့ၣ်န့ၣ် ကမဲထီၣ်သၣ်ထီၣ်ဝဲ တၢ်သူတၢ်သၣ်လၢအဂ့ၤသ့ၣ်တဖၣ်ဒီးအမူသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးလံာ်စီဆှံန့ၣ် ဘၣ်တၢ်ပာ်ဖျါစ့ၢ်ကီးလၢလၢၢ်အီၤ လၢလံာ်စီဆှံပူၤန့ၣ် ပာ်ဖျါဝဲဒၣ် ပှၤလၢအနၢ်ဟူယကလုၢ်ကထါအံၤဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤအီၤလၢ ပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤအသိးန့ၣ်လီၤ. ခီပညီန့ၣ် အဝဲအံၤန့ၣ် ခီဖျိလၢ ပအိၣ်ဒီးလံာ်စီဆှံန့ၣ် တၢ်ဂၢၢ်တၢ်ကျၢၤ တဃုတဝးဘၣ်, တဟးဂီၤဘၣ်. ဒီးဒ်န့ၣ်အသိးန့ၣ် လံာ်စီဆှံန့ၣ် ဒ်သိးနးတဘ့ၣ်အသိးလီၤ. အဝဲဆဲးဖျိဝဲပသးဘၣ်နီၤ, ဒီးပကသ့ၣ်ညါတၢ်ဂ့ၤဒီးတၢ်အၢ ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိဒီးလံာ်စီဆှံန့ၣ်န့ၣ် မ့ၢ်အိၣ်ဒီး ယွၤအစိကမီၤလၢလၢပှဲၤပှဲၤ မ့ၢ်ယွၤအကလုၢ်ကထါန့ၣ်လီၤ. အဃိဒီးအဝဲအံၤန့ၣ်န့ၣ် ပဝဲဘျၢထံခရံာ်ဖိသ့ၣ်တဖၣ် ပနာ်ဝဲဒၣ်လၢလံာ်စီဆှံန့ၣ် မ့ၢ်ယွၤအကလုၢ်ကထါ ထဲတမံၤဧိၤလၢ ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. လံာ်စီဆှံပူၤန့ၣ် ပထံၣ်ဘၣ်ဝဲဒၣ်တၢ်ကစီၣ်လၢပှၤကိးဒံးနီၢ်ဒၣ် စးထီၣ်လၢဖိသၣ်သးစၢ်သးပှၢ် ဒီးပဒိၣ်ပပှၢ်သ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်အိၣ်မူဝဲဒ်လဲၣ် ကဘၣ်မၤဝဲဒ်လဲၣ်န့ၣ် လံာ်စီဆှံပာ်ဖျါဝဲခဲလၢာ်န့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ပဘျၢထံခရံာ်ဖိတၢ်စူၢ်တၢ်နာ်ဂံၢ်ထံးခံဘီတဘီန့ၣ်မ့ၢ်ဝဲဒၣ် ဘျၢထံတၢ်အိၣ်ဖှိၣ်မ့ၢ်လံာ်စီဆှံအသီတကတြူၢ်တၢ်အိၣ်ဖှိၣ်ဒီး ဟ့ၣ်တၢ်ဒိးစူၢ်ဒိးဘျၢထဲပှၤလၢအစူၢ်က့ၤနာ်က့ၤတၢ်တဖၣ်အအိၣ်လီၤ. အဃိဒီးအဝဲအံၤန့ၣ်စ့ၢ်ကီးန့ၣ်မ့ၢ် ပတၢ်လၢပကဘၣ်ပာ်သူၣ်ပာ်သးလီၤ. ပှၤလၢအဒိးစူၢ်ဒိးဘျၢတၢ်သ့ၣ်တဖၣ်န့ၣ် ပှၤလၢအစူၢ်က့ၤနာ်က့ၤတၢ်, တၢ်စူၢ်တၢ်နာ်န့ၣ် ကဘၣ်ဟဲလၢညါလီၤ. တၢ်စူၢ်တၢ်နာ်ဟဲဝံၤမး တၢ်ဒိးဘျၢန့ၣ် မၤအသးန့ၣ်လီၤ. တဘျီန့ၣ်န့ၣ် ယလဲၤလၢကျးတဖျၢၣ်န့ၣ်န့ၣ် ကျးအဝဲန့ၣ်န့ၣ် ယလဲၤညီနုၢ်လီၤ. ယလဲၤညီနုၢ်ဒီး ကျးကစၢ်တဂၤန့ၣ်န့ၣ် အဝဲသ့ၣ်ညါယၤဘၣ်နီၤ. ဘၣ်ဆၣ်တဘျီန့ၣ်န့ၣ် ဖဲယလဲၤလၢကျးအဝဲန့ၣ်န့ၣ် ယဆ့ၣ်နီၤခီၣ်တၢ်အခါန့ၣ်န့ၣ် အဝဲတဲဝဲဒၣ်ဘၣ်နီၤ, တၢ်လၢ ဘျၢထံ တၢ်အိၣ်ဖှိၣ်သ့ၣ်တဖၣ် ဘျၢထံသ့ၣ် ပှၤဘျၢထံသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ယူၢ်ဝဲဒၣ်ပှၤလၢထံဘၣ်နီၤ. အဝဲသ့ၣ်ဆီၣ်တံၢ်ဃာ်လၢထံကျါဒီး ဝံၤဒီးသံကွၢ်ဝဲဒၣ် နနာ်လံဧါ နနာ်လံဧါ နနာ်လံဆိမး အဝဲသ့ၣ်ပျဲလီၤဝဲဒီး အဃိဒီး ဖဲန့ၣ်အခါန့ၣ်န့ၣ် အဝဲတပာ်သူၣ်ပာ်သးယၤဘၣ် လၢခံဘၣ် အဝဲထံၣ်ယၤဒီး အဝဲန့ၣ်ဘၣ်နီၤ အဝဲတဲယၤလၢ sorry ဒီး အဝဲန့ၣ်တမ့ၢ်လၢယတဲဘၣ်ဘၣ်နီၤ အိၣ်ဒၣ်ပှၤခရံာ်ဖိဆဲတဲလီၤဒီး အဝဲတဲဒ်န့ၣ်ဘၣ်နီၤ. အဃိဒီးယတဲန့ၣ်တမ့ၢ်ဒ်န့ၣ်ဘၣ် အဝဲန့ၣ်န့ၣ် ပဝဲဘျၢထံခရံာ်ဖိသ့ၣ်တဖၣ်န့ၣ် ပ ပှၤမ့ၢ်နာ်မး ပဘျဲအီထံလီၤ, ပှၤတၢ်စူၢ်တၢ်နာ်န့ၣ် ဟဲလၢညါလီၤ. အဃိဒီးပဝဲပတသ့ၣ်ညါ ပမ့ၢ်တသ့ၣ်ညါဘျဲထံခရံာ်ဖိအတၢ်စူၢ်တၢ်နာ်န့ၣ် ပှၤမ့ၢ်တဲပှၤ ပှၤမ့ၢ်တဲဆါပှၤ ပှၤမ့ၢ်တဲမၤကမၣ်ပှၤန့ၣ်န့ၣ် ပတဲဆၢအီၤအဂီၢ်န့ၣ်န့ၣ် ပတဲဆၢအီၤတသ့ဘၣ်. အဃိဒီး ပကဘၣ်သ့ၣ်ညါလီၤ. ပမ့ၢ်ကွၢ်လၢလံာ်စီဆှံပူၤန့ၣ်န့ၣ် လၢမၤတၢ်အဆၢဒိၣ်ဃိးအပူၤန့ၣ်န့ၣ် ပကထံၣ်ဘၣ် ပှၤဒ်ပဒိၣ်တဂၤန့ၣ် ဒီးစီၤဖံလံးပူးအဂ့ၢ်ဘၣ်နီၤ ဖဲအဝဲဖးထီၣ်ဝဲလံာ်စီဆှံ အဝဲတနၢ်ပၢၢ်ဘၣ် ဖဲန့ၣ်အခါန့ၣ် စီၤဖံလံးပူးန့ၣ် ခီဖျိလၢသးစီဆှံအဃိသတး အဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကလဲၤစံၣ်တဲၤတဲလီၤအီၤ လၢကစၢ်ယ့ၣ်ၡူးအဂ့ၢ်န့ၣ်လီၤ. ဒီးဖဲအဝဲသ့ၣ်လဲၤတၢ်လၢကျဲအဖၢမုၢ်န့ၣ်န့ၣ် အဝဲသ့ၣ်ထံၣ်ဝဲဒၣ် တၢ်လီၢ်တတီၤလၢထံပူၤတပူၤဘၣ်နီၤ ဒီးဖဲန့ၣ်အခါန့ၣ် ပှၤဒ်ပဒိၣ်န့ၣ် ဃ့ဒိးဘျၢအသး ဃ့ဒိးဘျၢအသးအခါန့ၣ်န့ၣ် စီၤဖံလံးပူးန့ၣ် စံးဝဲဒၣ် နမ့ၢ်စူၢ်က့ၤနာ်က့ၤလၢနသးဒီဖျၢၣ်ညါဒီးဂ့ၤဒိၣ်နၤလီၤ. အခီပညီန့ၣ်န့ၣ် အဝဲဃ့ဒိးဘျၢထံန့ၣ်န့ၣ် စီၤဖံလံးပူးန့ၣ် သံကွၢ်ဝဲဒၣ် နမ့ၢ်စူၢ်က့ၤနာ်က့ၤတၢ်လၢနသးဒီဖျၢၣ်ညါမး အဝဲန့ၣ် ဂ့ၤဒိၣ်နၤလီၤ. ဖဲန့ၣ်န့ၣ် အဝဲစံးဆၢက့ၤဝဲဒၣ် ပှၤဒ်ပဒိၣ်န့ၣ် စံးဆၢက့ၤ ယနာ်လၢယ့ၣ်ၡူးခရံာ်န့ၣ်မ့ၢ်ယွၤအဖိခွါလီၤ. ဒီးဖဲန့ၣ်န့ၣ် စီၤဖံလံးပူးန့ၣ် ဘျၢအီၤလၢထံန့ၣ်လီၤ. အဃိဒီးတၢ်လၢ လံာ်စီဆှံပူၤဒၣ်လဲာ်န့ၣ် ပကထံၣ်ဘၣ် တၢ်စူၢ်တၢ်နာ်ဟဲလၢညါ, ဒီးတၢ်စူၢ်တၢ်နာ် မ့ၢ်အိၣ်မး ပှၤဘျၢတၢ်န့ၣ် ဘျၢဝဲန့ၣ်လီၤ. ဒ်န့ၣ်အသိးန့ၣ် မၤတၢ်အဆၢဒိၣ်16 ပူၤန့ၣ်စ့ၢ်ကီးန့ၣ် ပကထံၣ်ဘၣ်စီၤပီလူး အဝဲစံၣ်တဲၤတဲလီၤဝဲဒၣ် ပှၤဃိာ်ဒိၣ်ဒီးအဟံၣ်ဖိဃီဖိခဲလၢာ်န့ၣ် စူၢ်က့ၤနာ်က့ၤဝဲအခါန့ၣ်န့ၣ် အဝဲသ့ၣ် စူၢ်က့ၤနာ်က့ၤခရံာ်ဝံၤန့ၣ် ဒိးဘျၢသးတကီၢ်ခါန့ၣ်လီၤ. အဃိဒီးတၢ်နာ်န့ၣ်ကဘၣ်ဟဲလၢညါ မုၢ်မဆါတနံၤညါအံၤန့ၣ် လၢပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ်န့ၣ် တၢ်ဒိးဘျၢထံ တၢ်မၤအသးသ့ၣ်တဖၣ် တဘျီဘျီန့ၣ် ပနၢ်ဟူဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ် အါစုအါဘျီဘၣ်နီၤ. တနီၤနီၤန့ၣ် အဲၣ်ဒိးသးလီ အဲၣ်ဒိးဖျီသးလၢပတၢ်အိၣ်ဖှိၣ်ဖိအဃိသတးဒီး ဒိးဘျၢထံလီၤ. ဘၣ်ဆၣ်သနာ်က့န့ၣ် တၢ်သိၣ်လိနဲၣ်ယူၤမနုၤမးတအိၣ်ဘၣ်. ဒိးဘျၢသးထံ ဒီးဘျၢသးဝံၤဒီးဖျီဖျီဝံၤဒီးလၢခံဒီး အဝဲက့ၤဆူ ကျဲအလီၢ်လံၤလီၤ. ဒ်န့ၣ်သ့ၣ်တဖၣ်အိၣ်ဝဲ ပနၢ်ဟူဘၣ်ဝဲန့ၣ်လီၤ. အဃိဒီး အဝဲန့ၣ်တၢ်လၢပကဘၣ်ပာ်သူၣ်ပာ်သး တၢ်စူၢ်တၢ်နာ်န့ၣ် ကဘၣ်ဟဲလၢညါ ဒီးမ့ၢ်နာ်ကစၢ်ခရံာ်နီၢ်နီၢ်မး ပကဘၣ်ဒိးဘျၢန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ်န့ၣ် ဘျၢထံခရံာ်ဖိတဖၣ်နာ်ဝဲလၢပှၤနာ်တၢ်တဂၤဒီးတဂၤမ့ၢ်ပှၤလုၢ်တၢ်အဒိၣ်, ဒ်ပစံးတၢ်အသိး ပှၤတဂၤဒီးတဂၤန့ၣ် လဲၤဃီၤဆူယွၤအအိၣ်လိၤလိၤသ့ဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ်န့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် အဝဲန့ၣ်ကစၢ်ယွၤဃုထၢလီၤ. တမ့ၢ်လၢအဝဲသ့ၣ်အကစၢ်ဒၣ်ဝဲဃုထၢဘၣ်. တမ့ၢ်လၢအဝဲသ့ၣ်အကစၢ်ဒၣ်ဝဲ ကဲထီၣ်ဝဲဒၣ်ပှၤလုၢ်တၢ်အဒိၣ်ဘၣ်. ကစၢ်ယွၤဃုထၢဝဲဒၣ်လၢအဝဲသ့ၣ်ကဘၣ်အိၣ်လၢ ယွၤဒီးပှၤကညီအဘၢၣ်အစၢ အဝဲသ့ၣ်န့ၣ် ကဘၣ်အိၣ်ဝဲဒၣ်လၢယွၤဒီးပှၤကညီအဘၢၣ်အစၢဒီး ကဘၣ်ကတိၤတၢ်ဒီးကစၢ်ယွၤခီဖျိလၢ ပှၤဂီၢ်မုၢ်သ့ၣ်တဖၣ်အခၢၣ်စးန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် ဖဲကစၢ်ယ့ၣ်ၡူးခရံာ် အဝဲ အတၢ်မၤဝံၤအလီၢ်ခံ လၢဘၣ်တၢ် မၤသံအီၤလၢသ့ၣ်ဖျၢၣ်ထူၣ်စုညါအလိၤဝံၤန့ၣ်န့ၣ် ဖဲကစၢ်ယ့ၣ်ၡူးခရံာ်အသးသမူဟးထီၣ်အခါန့ၣ် တၢ်လုၢ်ဟံၣ်အယာ်ဘျးလီၤအသးန့ၣ် သ့ၣ်ဖးခံခီ စးထီၣ်လၢအခီၣ်ထံးပၢၢ်လၢအကတၢၢ်ဘၣ်နီၤ. အဝဲန့ၣ် အခီပညီန့ၣ်န့ၣ် တၢ်လုၢ်ဟံၣ်ယာ်ဘျးအသး အဝဲအံၤန့ၣ်န့ၣ် ယၤလၢအဘျးလီၤအသးအဝဲအံၤန့ၣ်န့ၣ် မ့ၢ်ဝဲဒၣ်လၢ ဒီးဃာ်ဝဲဒၣ် တၢ်လီၢ်စီဆှံဒီးတၢ်လီၢ်စီဆှံကတၢၢ်, တၢ်လီၢ်စီဆှံဒီးတၢ်လီၢ်စီဆှံကတၢၢ်အဝဲအံၤန့ၣ်န့ၣ် လၢတၢ်လီၢ်စီဆှံကတၢၢ်အဝဲန့ၣ်န့ၣ် ပှၤလၢအလဲၤနုာ်လီၤသ့န့ၣ်မ့ၢ်ဒၣ် ပှၤလုၢ်တၢ်အခိၣ်ထဲတဂၤလီၤ. ဒီးအဝဲတနံၤမးတဘျီလီၤ လဲၤနုာ်လီၤဝဲ ဒီးလၢအဝဲကလုၢ်တၢ်လုၢ်မ့ၣ်အူလၢပှၤတၢ်လုၢ်တၢ်ဒဲးဘးသ့ၣ်တဖၣ်လၢပှၤဂီၢ်မုၢ်သ့ၣ်တဖၣ်အခၢၣ်စးန့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢယၤဘျးအဝဲအံၤန့ၣ် သ့ၣ်ဖးဝံၤအလီၢ်ခံန့ၣ်န့ၣ် တၢ်လၢအဒီသဒၢဃာ်လၢ တၢ်လုၢ်စီဆှံဒီးတၢ်လုၢ်စီဆှံကတၢၢ်န့ၣ် တၢ်လီၢ်စီဆှံဒီးတၢ်လီၢ်စီဆှံကတၢၢ်န့ၣ် တအိၣ်လၢၤဘၣ်. အဃိဒီးအခီပညီန့ၣ်န့ၣ် ပှၤကိးဂၤဒဲးန့ၣ် လဲၤဆူကစၢ်ခရံာ်အိၣ်လိၤလိၤသ့ဝဲဒၣ်န့ၣ်လီၤ. အဃိဒီး ပဝဲဘျၢထံခရံာ်ဖိတဖၣ်နာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်မ့ၢ်ပပှၤလုၢ်တၢ်အခိၣ်ထဲတဂၤဧိၤလၢပလိၣ်ဘၣ်အီၤန့ၣ်လီၤ. ယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲဒၣ်ထဲတဂၤလၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. 1 တံၤမသ့း အဆၢဒိၣ် 2 အဆၢဖိ 5, 6 န့ၣ်န့ၣ် အဂ့ၢ်ဒ်အံၤ, ယွၤအိၣ်ဝဲတဂၤ, ဒီးလၢယွၤဒီးပှၤကညီအဘၢၣ်စၢၤန့ၣ် ပှၤအိၣ်ဝဲတဂၤလီၤ. အဝဲဒၣ်န့ၣ်မ့ၢ်ပှၤကညီယ့ၣ်ၡူးခရံာ်တဂၤလၢအဟ့ၣ်လီၤဒၣ်အသးလၢတၢ်ပှ့ၤက့ၤလၢပှၤခဲလၢာ်အဂီၢ်, လၢကဘၣ်အုၣ်အသးဖဲအမုၢ်အလါဘၣ်န့ၣ်လီၤ. အဃိန့ၣ် ပမ့ၢ်ပှၤလုၢ်တၢ်အဒိၣ်သ့ၣ်တဖၣ် ဘၣ်မနုၤဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲလုၢ်ထီၣ်ဝဲဒၣ်ကယဲၢ်တၢ်လုၢ်သ့ၣ်တဖၣ် လၢပကဘၣ်လုၢ်ထီၣ်လၢပတၢ်ဒဲးဘးအဂီၢ်န့ၣ် အဝဲအနီၢ်ကစၢ်ဝဲဒၣ်ကဲထီၣ်လုၢ်ထီၣ်အသးဝံၤလံ. အဃိန့ၣ်န့ၣ် ပမ့ၢ်ပှၤလုၢ်တၢ်အဒိၣ်သ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်လၢ ပကလဲၤဆူယွၤအအိၣ်အလိၤလိၤ, ပတဲဘၣ်ဝဲဒၣ်ပတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူကစၢ်ယွၤအအိၣ်အလိၤလိၤသ့ဝဲဒၣ် လၢတၢ်သဘျ့ပူၤန့ၣ်လီၤ. လၢပဘၢၣ်စၢၤန့ၣ် ပှၤဒီးယွၤအဘၢၣ်စၢၤန့ၣ် ပှၤလၢအအိၣ်န့ၣ် မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်တဂၤ. အဃိဒီးပဝဲပဃ့ဘါထုကဖၣ်တဘျီလၢ်လၢ်န့ၣ် ပဃ့လၢကစၢ်ယ့ၣ်ၡူးအမံၤန့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢအဃ့လၢယမံၤတဂၤလၢ်လၢ်န့ၣ် ယကကဒိကနၣ်အီၤ. အဃိသတးဒီး ပဃ့လၢကစၢ်ယ့ၣ်ၡူးအမံၤန့ၣ် အဝဲန့ၣ်မ့ၢ်ဒၣ် ပဃ့လၢကစၢ်ယွၤအအိၣ်သ့ဝဲခီဖျိလၢကစၢ်ယ့ၣ်ၡူးအမံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလုၢ်တၢ်အခိၣ်ထဲတဂၤလၢပဝဲဒၣ်သ့ၣ်တဖၣ်အဂီၢ်အဃိန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤန့ၣ် တၢ်ဘူၣ်တၢ်ဘါမ့ၢ်တၢ်သဘျ့ဒီးပှၤတဂၤဒီးတဂၤဘါထီၣ်ယွၤဒ်တၢ်နၢ်ပၢၢ်အသိး အဝဲအံၤန့ၣ်န့ၣ် တဘျီဘျီန့ၣ်န့ၣ် ပဝဲပနၢ်ပၢၢ်ကမၣ်သ့စ့ၢ်ကီးလီၤ. ပဝဲဘျၢထံတၢ်အိၣ်ဖှိၣ်သ့ၣ်တဖၣ်န့ၣ်န့ၣ် အိၣ်ဒီးအတၢ်စံၣ်ညီၣ်ပၢလီၤအသးဒၣ်ဝဲ တၢ်ဘူၣ်တၢ်ဘါ တၢ်ဘူၣ်ထီၣ်ဘါထီၣ်ယွၤအပူၤမ့ၢ်ဂ့ၤ, တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်အပူၤမ့ၢ်ဂ့ၤန့ၣ်န့ၣ် အဝဲန့ၣ်တမ့ၢ်လၢ ပှၤလၢတၢ်ချၢသ့ၣ်တဖၣ်ဟဲ ဆီၣ်လီၤအသးမ့ၢ်ဂ့ၤ, ဟဲဆီၣ်သနံးအဃိမ့ၢ်ဂ့ၤ, တမ့ၢ်ဘၣ်ဘၣ်နီၤ. ပဝဲလၢပတၢ်အိၣ်ဖှိၣ်ဒၣ်ဝဲ ပအိၣ်ဒီးတၢ်သဘျ့ဒၣ်ဝဲ ပတၢ်အိၣ်ဖှိၣ်အတၢ်စံၣ်ညီၣ်အၢၣ်လီၤဒၣ်ဝဲန့ၣ် ပမၤတၢ်ပတၢ်သ့လီၤ. ပတၢ်ဘူၣ်တၢ်ဘါသ့ၣ်တဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်န့ၣ် တမ့ၢ်လၢတၢ်မၢဆူၣ်လၢ တၢ်စိတၢ်ကမီၤသ့ၣ်တဖၣ်မ့ၢ်ဂ့ၤ, လၢတၢ်ချၢသ့ၣ်တဖၣ်မ့ၢ်ဂ့ၤဘၣ်. ဒီးပဝဲဒၣ်လၢပတၢ်စံၣ်ညီၣ်ပၢဒၣ်အသးဒၣ်ဝဲအသိးန့ၣ်န့ၣ် ပမၤဝဲသ့န့ၣ်လီၤန့ၣ် အဝဲန့ၣ်အဲၣ်ဒိးတဲဒၣ်ထဲအပူၤန့ၣ်လီၤ. ဒီးယဲၢ်မံၤတမံၤန့ၣ်န့ၣ် တၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြး အဝဲအံၤန့ၣ်စ့ၢ်ကီးန့ၣ်န့ၣ် အခီပညီန့ၣ်န့ၣ် တၢ်အိၣ်ဖှိၣ်တဖုဒီးတဖုန့ၣ်န့ၣ် ကဘၣ်အိၣ်ဒီးတၢ်ဘူၣ်တၢ်ဘါအတၢ်သဘျ့လၢ ကထူၣ်ဖျဲးထီၣ်ကွံာ်လၢတၢ်ပၢတၢ်ပြးအစိကမီၤလၢကမၤဃံးထီၣ်တၢ်အိၣ်ဖှိၣ်န့ၣ်လီၤ. အဝဲန့ၣ်မ့ၢ်တၢ်တမံၤဃီစ့ၢ်ကီးလၢတၢ်အိၣ်ဖှိၣ်တၢ်ဘူၣ်တၢ်ဘါကရူၢ်တဖၣ်န့ၣ် တဘၣ်ဒိၣ်စိလၢတၢ်ပၢတၢ်ပြးအဖီခိၣ်ဒီး တဘၣ်ဆှၢနုာ်ပာ်လီၤတၢ်သိၣ်တၢ်သီဘၣ်ဃးပတၢ်စူၢ်တၢ်နာ်လၢပှၤဂၤအဖီခိၣ်ဘၣ်. အဝဲအံၤန့ၣ်န့ၣ် တမ့ၢ်လၢပတဲလၢတၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြးန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပတဘၣ်မၤဘၣ်ထွဲလၢ ထံကီၢ်အတၢ်သိၣ်တၢ်ဘျၢသ့ၣ်တဖၣ်န့ၣ် အဝဲန့ၣ်တမ့ၢ်ဘၣ်ဘၣ်နီၤ. ဒ်ပမ့ၢ်ထံဖိကီၢ်ဖိသ့ၣ်တဖၣ်အသိးန့ၣ်န့ၣ် ထံကီၢ်အတၢ်သိၣ်တၢ်ဘျၢသ့ၣ်တဖၣ်ဒုး ပကဘၣ်လူၤပိာ်ထွဲဝဲအလီၢ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် အဝဲအံၤတၢ်အိၣ်ဖှိၣ်တၢ်ဘူၣ်တၢ်ဘါ ဒီးတၢ်ပၢတၢ်ပြးသ့ၣ်တဖၣ်န့ၣ် ကဘၣ်အိၣ်လီၤဖးလီၤအသးန့ၣ် အဝဲန့ၣ်မ့ၢ်ဒၣ် တၢ်ပာ်ဖျါဝဲ အဝဲန့ၣ်အဆိးဘၣ်နီၤ. အဃိသတးဒီး လၢဘၣ်ထွဲဒီးတၢ်နၢ်ပၢၢ်အါထီၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံးအဂီၢ်န့ၣ်ဒုး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ဖဲတၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်န့ၣ် ပဟ့ၣ်တၢ်သိၣ်လိသ့ၣ်တဖၣ်ဘၣ်နီၤ. လၢတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ် ပဟ့ၣ်ဘၣ်တၢ်သိၣ်လိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိဒီးအဝဲအံၤန့ၣ်န့ၣ် ပအဲၣ်ဒိးတဲလၢ ကစၢ်ယွၤဟ့ၣ်ပှၤတၢ်န့ၢ်သါသ့ၣ်တဖၣ်အကျါန့ၣ်န့ၣ် ကစၢ်ယွၤမ့ၢ်ပပၢ် ဒ်န့ၣ်အသိးတၢ်အုၣ်က့ၤခီၣ်က့ၤတၢ်န့ၢ်သါဒီးဘျၢထံခရံာ်ဖိတၢ်စူၢ်တၢ်နာ်သ့ၣ်တဖၣ် အတၢ်န့ၢ်သါသ့ၣ်တဖၣ်န့ၣ်လီၤ. အဃိဒီး တၢ်န့ၢ်သါသ့ၣ်တဖၣ်လၢကစၢ်ယွၤဟ့ၣ်ပှၤ ဒီးကစၢ်ယွၤဃုထၢပှၤလၢအဝဲကန့ၢ်ကဟ့ၣ်ပှၤတၢ်န့ၢ်သါအဂီၢ်န့ၣ်န့ၣ် ပဒိးန့ၢ်လံ. ဒီးအဃိသတးဒီး ပဒိးန့ၢ်တၢ်န့ၢ်သါဝံၤအလီၢ်ခံန့ၣ်န့ၣ် မူဒါပိာ်ထွဲထီၣ်တၢ်န့ၢ်သါအခံန့ၣ်လီၤ. တၢ်လၢတၢ်န့ၢ်သါန့ၣ်န့ၣ် ပကဘၣ်ဟံးဃာ်ပၢၤဃာ်အီၤန့ၣ်လီၤ. ပမ့ၢ်ကွၢ်ဖဲကတိၢ်ဒိ အဆၢဒိၣ် 22 အဆၢဖိ 28 န့ၣ် သုးကီၢ်အဃၢၤအပနီၣ်လၢပျၢလၢနပၢ်တဖၣ်ပာ်လီၤဝဲန့ၣ်တဂ့ၤ. အဝဲအံၤအခီပညီန့ၣ်န့ၣ် တၢ်လၢတၢ်န့ၢ်သါလၢပမိၢ်ပၢ်ဖံဖုလၢပျၢသ့ၣ်တဖၣ် ပာ်လီၤတ့ၢ်ဝဲသ့ၣ်တဖၣ်န့ၣ်န့ၣ် ပတဘၣ်မၤဟါမၢ်ဘၣ်, ပတဘၣ်မၤဟါမၢ်ကွံာ်အီၤဘၣ်. ပကဘၣ်ဟံးဃာ်ပတၢ်န့ၢ်သါအံၤ ကျၢၤကျၢၤန့ၣ်လီၤ. အဃိ လၢတၢ်န့ၢ်သါအံၤကအိၣ်ဂၢၢ်ဆိးကျၢၤအဂီၢ်န့ၣ်န့ၣ် မူဒါပိာ်ထွဲထီၣ်အခံ ဒ်သိးပကပာ်ကတီၤ ဒ်သိးသုတဟါမၢ်တဂ့ၤအဂီၢ်န့ၣ်လီၤ. လံာ်စီဆှံပူၤန့ၣ် ပကထံၣ်ဘၣ် ပှၤလၢအဟံးဃာ်တၢ်န့ၢ်သါ ကျၢၤကျၢၤအတၢ်အိၣ်မူစ့ၢ်ကီးန့ၣ် ပကထံၣ်ဘၣ်လီၤ. ပကထံၣ်ဘၣ်စီၤနၤဘိၣ်န့ၣ် အဝဲဒိကနၣ်ဝဲဒၣ် တၢ်သိၣ်တၢ်သီဒီးဟံးဃာ်ဝဲဒၣ်တၢ်န့ၢ်သါအဂ့ၢ်န့ၣ်လီၤ. စီၤနၤဘိမ့ၢ်ပှၤတဂၤလၢအပာ်ဒိၣ်ပာ်ကဲတၢ်သိၣ်တၢ်သီတဖၣ်ဒီး ဟံးဃာ်အတၢ်န့ၢ်သါကျၢၤကျၢၤအဃိန့ၣ်န့ၣ် ဖဲစီၤပၤစီၤအၤဃးန့ၣ် ဟဲဃ့အီၤအခါန့ၣ်န့ၣ် အဝဲစံးဆၢဝဲဒၣ်, ယန့ၢ်သါဘၣ်စပံးလီၢ်အံၤလၢယမိၢ်ပၢ်ဖံဖုလၢပျၢတဖၣ်အအိၣ်န့ၣ်လီၤ. မ်ယွၤတြီယၤလၢ ယကပျဲနမါန့ၢ်အီၤန့ၣ်တက့ၢ်. စီၤပၤဃ့အီၤဒၣ်လဲာ်န့ၣ် အဝဲတဟ့ၣ်ဝဲဘၣ်. ဘၣ်မနုၤဃိလဲၣ် အဝဲသ့ၣ်ညါဝဲဒၣ်လၢ မိၢ်ပၢ်ဖံဖုအတၢ်န့ၢ်သါန့ၣ် အဝဲကဘၣ်ဟံးဃာ်ဝဲပၢၤဃာ်ဝဲလီၤတံၢ်လီၤဆဲးန့ၣ်လီၤ. အဃိဒီး အဝဲတဟ့ၣ်ဝဲဘၣ်. ဒီးခီဖျိလၢအဝဲတဟ့ၣ်အီၤအဃိန့ၣ်န့ၣ် စီၤပၤစီၤအၤဃးန့ၣ်န့ၣ် အဝဲကုၢ်မၤသံစီၤနၤဘိး ဒ်အဝဲအမါနီၢ်အံၤစဘ့လး အဝဲကုၢ်အီၤအသိးန့ၣ်လီၤ. အဃိန့ၣ် ကစၢ်ယွၤစံးဝဲဒၣ်စီၤအၤဃး ခီဖျိလၢဝံအ့လံယၤန့ၣ် မ့ၢ်လၢနမၤသံ ဒီးဟံးန့ၢ်ကွံာ်ပှၤအတၢ်အဃိန့ၣ် ဖဲအတၢ်လီၢ်တတီၤဃီလၢထွံၣ်တဖၣ်လ့ၤကွံာ် စီၤနၤဘိးအသွံၣ်န့ၣ် အဝဲသ့ၣ်ကလ့ၤထီၣ်ကွံာ်နသွံၣ်စ့ၢ်ကီးလီၤ. ကစၢ်ယွၤန့ၣ် လၢတၢ်န့ၢ်သါန့ၣ် အဝဲမၤတရီတပါန့ၣ် တကဲဝဲဘၣ်. အဃိန့ၣ်န့ၣ် အဝဲဟံးန့ၢ်ဝဲဒၣ်စီၤနၤဘိး မၤသံစီၤနၤဘိးဒီးဟံးန့ၢ်ဝဲစီၤနၤဘိးအတၢ်အဃိန့ၣ် ဖဲထွံၣ်သ့ၣ်တဖၣ်လ့ၤအီၣ်ဝဲဒၣ်စီၤနၤဘိးအသွံၣ်အလီၢ်န့ၣ်န့ၣ် နသွံၣ်စ့ၢ်ကီးန့ၣ် ကဘၣ်ထွံၣ်သ့ၣ်တဖၣ်ကဘၣ်လ့ၤကွံာ်အီၤလီၤ. အဃိဒီးဒ်အဝဲတဲဝဲအသိးန့ၣ်န့ၣ် ကဲထီၣ်ဝဲလီၤ. ဒီးဒ်န့ၣ်အသိးန့ၣ်န့ၣ် အဝဲတမ့ၢ်ထဲ နီၢ်အံၤစဘ့လးအဂီၢ်န့ၣ်စ့ၢ်ကီးန့ၣ် တဲဝဲဒၣ် ထွံၣ်တဖၣ်ကအီၣ်ကွံာ်အစိၣ်လၢဝ့ၢ်ဝ့ၢ်ယံၣ်စရ့လးအပူၤန့ၣ်လီၤ. တမ့ၢ်ထဲအဝဲသ့ၣ်ခံဂၤဘၣ်နီၤ, မ့ၢ်လၢအဝဲသ့ၣ်ဟံးန့ၢ်ကွံာ်ပှၤဂၤအတၢ်န့ၢ်သါလၢတၢ်တတီတလိၤပူၤအဃိန့ၣ်န့ၣ် ကစၢ်ယွၤဆိၣ်အၢအီၤတုၤဒၣ်လဲာ်အဘူးအတံၢ်သ့ၣ်တဖၣ်ခဲလၢာ်န့ၣ်လီၤ. တဲဝဲဒၣ် ကယဲၢ်နဘူးနတံၢ်တဂၤလၢ်လၢ်လၢအသံလၢဝ့ၢ်ပူၤန့ၣ် ထွံၣ်တဖၣ်ကအီၣ်ကွံာ်အီၤလီၤ. ဒီးသံလၢတၢ်ပျီပူၤန့ၣ် လီတၢ်တဖၣ်ကအီၣ်ကွံာ်အီၤလီၤ. ဒ်ယွၤစံးဝဲအသိးန့ၣ်န့ၣ် ဖဲစီၤပၤစီၤအၤဃးသံဝဲအခါန့ၣ်န့ၣ် ပှၤလဲၤသ့ကွံာ်ဝဲဒၣ် လ့ၣ်ကဟၣ်လၢအဝဲဒိးဝဲန့ၣ်န့ၣ် ဖဲစီၤနၤဘိးသံဝဲအလီၢ်န့ၣ်န့ၣ် ဖဲန့ၣ်အခါန့ၣ် ထွံၣ်သ့ၣ်တဖၣ်ဟဲလ့ၤကွံာ်ဝဲဒၣ်စီၤအၤဃးအသွံၣ်န့ၣ်လီၤ. ဒ်န့ၣ်အသိးအမါနီၢ်အံၤစဘ့လးစ့ၢ်ကီးန့ၣ် အဝဲသံဝဲအခါန့ၣ်န့ၣ် ထွံၣ်အီၣ်ကွံာ်ဝဲအဝဲအစိၣ်န့ၣ်န့ၣ် ဖဲပှၤလဲၤဃုကွၢ်အီၤလၢပှၤကလဲၤပာ်လီၤဝဲအခါန့ၣ်န့ၣ် ကလဲၤခူၣ်လီၤကွံာ်အခါန့ၣ်န့ၣ် အဝဲအစိၣ်ဒၣ်လဲာ်န့ၣ် တထံၣ်လၢၤဘၣ်. အဃိဒီးအဝဲန့ၣ်ပာ်ဖျါဝဲဒၣ်လၢ ကစၢ်ယွၤန့ၣ် အဲၣ်ဒိးလၢပကဟံးဃာ် တၢ်န့ၢ်သါလၢမိၢ်ပၢ်ဖံဖုလၢပျၢသ့ၣ်တဖၣ်အအိၣ်, ဒီးတၢ်န့ၢ်သါအံၤန့ၣ် ပတဘၣ်မၤတရီတပါဘၣ်. အဃိဒီးမူဒါအိၣ်လၢပကဟံးဃာ်ပၢၤဃာ်ပတၢ်န့ၢ်သါအံၤအဂီၢ်န့ၣ်လီၤ. ပဝဲလၢပအိၣ်မူလၢမုၢ်မဆါတနံၤညါအံၤ 121 သၢပတီၢ်တပတီၢ်အပူၤန့ၣ် ပကဘၣ်ဟံးဃာ်မူဒါသ့ၣ်တဖၣ်မနုၤလဲၣ်. ပကဘၣ်ဟံးဃာ်ပၢၤဃာ် ကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် ပတဘၣ်ညိကွံာ်အီၤဘၣ်. တဘျီဘျီန့ၣ် ဖဲမုၢ်မဆါတနံၤညါအံၤ တၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်န့ၣ် ပအဲၣ်ဒိးညိကွံာ်ဝဲဒၣ်ကစၢ်ယွၤအိၣ်ဝဲလီၤ. ကစၢ်ယွၤန့ၣ်မ့ၢ်ပပၢ်လၢအဝဲဆှၢပှၤလၢ တၢ်လီၢ်ကိးပူၤဒဲး တၢ်လီၢ်ကိးကတီၢ်ဒဲး လၢကျဲလၢပတနၢ်ပၢၢ်ပူၤန့ၣ် အဝဲဆှၢပှၤအဃိန့ၣ် ပကဘၣ်ဟံးဃာ်ကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. ဒီးဒ်န့ၣ်အသိးန့ၣ် တၢ်အုၣ်က့ၤခီၣ်က့ၤအတၢ်န့ၢ်သါန့ၣ် ဟဲဒၣ်လၢကစၢ်ယ့ၣ်ၡူးခရံာ်အအိၣ်လီၤ. ဘၣ်ဆၣ်သနာ်က့ မုၢ်မဆါတနံၤညါအံၤန့ၣ် တၢ်စူၢ်တၢ်နာ်အုၣ်ဂၤသ့ၣ်တဖၣ် တၢ်ကရူၢ်ကရၢသ့ၣ်တဖၣ် တၢ်သိၣ်ကမၣ်သီကမၣ်သ့ၣ်တဖၣ် ဟဲနုာ်လီၤအခါန့ၣ်န့ၣ် ပအဲၣ်ဒိးစူးကွံာ်ညိကွံာ်ပတၢ်စူၢ်တၢ်နာ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးအဝဲန့ၣ်န့ၣ် တၢ်န့ၢ်သါလၢကစၢ်ယွၤဟ့ၣ်ပှၤလၢပကဘၣ်ဟံးဃာ်ပၢၤဃာ်အီၤန့ၣ်လီၤ. ဒီးဒ်န့ၣ်အသိးန့ၣ် ပမိၢ်ပၢ်ဖံဖုလၢပျၢသ့ၣ်တဖၣ်ပာ်တ့ၢ်န့ၢ်ပှၤ ဘျၢထံခရံာ်ဖိအတၢ်စူၢ်တၢ်နာ်အံၤန့ၣ်စ့ၢ်ကီးန့ၣ် ပကဘၣ်ဟံးဃာ်ပၢၤဃာ်ဒီးပကဘၣ်မူထွဲမၤထွဲအဂီၢ်န့ၣ် အဝဲန့ၣ်အလီၢ်အိၣ်ဝဲဒၣ်. ဒီးတကးဒံးဘၣ် ပကဘၣ်သိၣ်လိတဆီဘၣ်တဆီ ဆူပဖိပလံၤ ဆၢသွဲၣ်သီသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤန့ၣ် လၢတၢ်ကစီၣ်လၢပတၢ်ဟ့ၣ်ပဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ် ကစၢ်ယွၤန့ၣ်ဃုထၢပှၤလၢပကန့ၢ်သါတၢ်အဂီၢ်လီၤ. တၢ်န့ၢ်သါလၢအဝဲဟ့ၣ်ပှၤသ့ၣ်တဖၣ်န့ၣ် ပကဟံးဃာ်ပၢၤဃာ်အီၤ ဒီးပကအိၣ် ပကလူၤထွဲမၤထွဲ ဒီးတကးဒံးဘၣ် ပကဟ့ၣ်ခီဟ့ၣ်နီၤတဆီဘၣ်တဆီဆူပဖိပလံၤဆၢသွဲၣ်သီသ့ၣ်တဖၣ်အအိၣ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢမုၢ်ဂီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံးနီၢ်ဒဲးန့ၣ်တက့ၢ်. တၢ်ဘျုး.